ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်ညါဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိးပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါအံၤကမ့ၢ်ဝဲဒၣ် လါဒ့ၣ်ညါလီၤဝဲဒၣ် 9 သီ, 1764, မ့မ့ၢ်လၢခရံာ်နံၣ်တခီကမ့ၢ်ဝဲဒၣ် လါမ့ၤ 19 သီ, လါမ့ၤအသီ 20, 2025 နံၣ်န့ၣ်လီၤ. ဒီးတနံၤညါအံၤ ဒ်ယလီၤမၢ်ဝဲဒၣ်ဖးယံာ်ဖိ, ဒီးပှၤတနီၤနီၤသံကွၢ်နၤလၢတုၤလၢဟံၣ်ဝါဝံၤန့ၣ် ကဲထီၣ်နလီၤမၢ်လိာ်, နတပၢၢ်ထီၣ်လၢ, နပၢၢ်ထီၣ်တဘျီဒီးနလီၤမၢ်လိာ်. တၢ်ဂ့ၢ်တၢ်ကျိၤတၢ်အိၣ်သးန့ၣ်ဒီး ပဘၣ်ကၠီထံအီၤန့ၣ်လီၤ. ပလဲၤလၢဟံၣ်ဝါတမ့ၢ်ပလဲၤမုာ်လဲၤပျီၣ်, ပလဲၤဝ့ဝ့လၢ်လၢ်ဘၣ်. ပလဲၤဝံၤ ပဘၣ် follow up က့ၤတၢ်ဂ့ၢ်တၢ်ကျိၤ, ပဘၣ်ခိးကွၢ်ကနၣ်ကွၢ် တၢ်အိၣ်သးသ့ၣ်တဖၣ် မၤသးဒ်လဲၣ်, မုာ်လၢပပှၤကညီအဂီၢ်, တမုာ်လၢပပှၤကညီအဂီၢ်ဧါ. အဝဲန့ၣ် ပဘၣ်ကနၣ်ထံဂ့ၤ, ဒီးပှၤတနီၤနီၤဟဲသံကွၢ်ဝဲဒၣ်အိၣ်အါမးလၢ ယၤဟီဒီးယပအိၣ်စ့ၢ်ကီးဒီး committee သ့ၣ်တဖၣ် ယတမ့ၢ်ပှၤလၢအတဲတၢ်ပၢဘၣ်, အိၣ်ဒီးခွဲးယာ်အိၣ်ဘၣ်, အဃိဒီးယဟ့ၣ်လီၤဝဲဒၣ်လၢပှၤလၢအဘၣ်မူဘၣ်ဒါသ့ၣ်တဖၣ်အအိၣ်, နာ်က့ဒီးခီဖျိလၢပဝဲ committee သ့ၣ်တဖၣ် တၢ်လဲၤဆူဟံၣ်ဝါတဘျီညါဒီး ပဟဲက့ၤဒီးပထံၣ်လိာ်က့ၤသးဒီးပတဲပီၣ်တၢၣ်ပီသကိး, ဒီးပကွၢ်တၢ်ဂံၢ်ဆူၣ်ဘါဆူၣ်တၢ်ဂံၢ်စၢ်ဘါစၢ် အိၣ်ဝဲဒၣ်ဒ်လဲၣ်, ဒီးပမၤဘၣ်က့ၤအီၤန့ၣ်လီၤ. အဃိဒီးပကဟဲက့ၤက့ၤဖဲဒီးပအဲၣ်ဒိးစံးဆၢက့ၤတၢ်သံကွၢ်တနီၤ, ဒီးပအဲၣ်ဒိးစံးဆၢက့ၤတၢ်သံကွၢ်တနီၤ လၢ ခိၣ်နၢ်မိၢ်ပၢ်သရၣ်သမါသံကွၢ်ထီၣ်ဝဲဒၣ် တနီၤနီၤဒၣ်ဝဲသံကွၢ်ဝဲ ဒ်သိး ပလဲၤပှ့ၤအီၤဒီးလၢဆဲးပူၤဒီး ဆိကမိၣ်ဝဲ လဲၤဃုအီၤ, လဲၤဃုအီၤဒီးပှၤဆါအီၤမတၤလဲၣ်, ဆိကမိၣ်ဝဲကန့ၣ်အိၣ်ဒီးတၢ်သံကွၢ်တအိၣ်မျိုးမျိုး, နာ်က့ဒီးပကစံးဆၢက့ၤခဲလၢာ်ခဲဆ့, ဝံၤဘျီန့ၣ်ဒီး ပအဲၣ်ဒိးဟဲက့ၤတဲက့ၤဘၣ်ဃးဝဲဒၣ်ဒီး ပပှၤကညီတၢ်အိၣ်သးလၢမုၢ်မဆါတနံၤညါအံၤ ဒီးတၢ်လၢကစီၣ်လၢအမုာ် လၢပတၢ်လဲၤဒီးတၢ်ဘၣ်ထွဲလိာ်သးဒီးတၢ်ကစီၣ်မုာ်လၢကီၢ်သူလ့ၤပူၤ ဝဲဒၣ်လၢပတဲဝဲဒၣ် ဒ်အမ့ၢ်တ့ၢ်ဝဲဒၣ် မီဖိက့ၣ်တၢ်ဂ့ၢ် ဝဲန့ၣ်ဒီးတစဲးဖိ ဒီးတၢ်အိၣ်သး တၢ်ပၢတၢ်ပြးသ့ၣ်တဖၣ်န့ၣ်လီၤ. တၢ်ဂ့ၢ်မိၢ်ပှၢ်ခိၣ်တီတခီန့ၣ် ကမ့ၢ်ဝဲဒၣ်တၢ်စံးဆၢက့ၤဒီးတၢ်ဒုးနၢ်ဟူက့ၤ တၢ်ကစီၣ်လၢပလဲၤဆူဟံၣ်ဝါန့ၣ်လီၤ. အသီတပတီၢ်ကဒီး လၢပကညီဖိကဘၣ်မၤဝဲဒၣ် ဒီးကဘၣ်သ့ၣ်ညါထွဲဒၣ်န့ၣ်လီၤ. အဃိဒီးတချုးလၢပလဲၤလၢတၢ်တဲသကိးဒံးဘၣ် တၢ်ဒုးနၢ်ဟူသကိးလိာ်သးလၢတၢ်ကစီၣ်ဒံးဘၣ်န့ၣ်ဒီး ပသးအိၣ်တူၢ်လိာ်ဒီးကွဲမုာ်ကဒီး ကီၢ်သူလ့ၤခိၣ်နၢ်မိၢ်ပၢ်သရၣ်သမါဆူကီၢ်သူလ့ၤ Direction Reconciliation Center ကဒီး အသီတဘျီအံၤန့ၣ်လီၤ. ပှၤအါဂၤနၤမ့ၢ်ဂ့ၤ ယၤမ့ၢ်ဂ့ၤ ပသ့ၣ်ညါဘၣ်လၢမီဖိက့ၣ်မ့ၢ်ဝဲဒၣ်တၢ်လီၢ်တတီၤလၢပပှၤကလုာ်ပပှၤကညီဘၣ်သံအါဂီၢ် ဒီးကမျၢၢ်မ့ၢ်ဂ့ၤဘၣ်သံအါဂီၢ်ဂီၢ် ဒီးပယီၤသုးစ့ၢ်ကီးကဘၣ်သံအါဂီၢ်ဂီၢ်န့ၣ်လီၤ. လၢကဟဲဆ့ၣ်နီၤဘၣ်လၢမီဖိက့ၣ်တၢ်လီၢ်ဝဲန့ၣ်န့ၣ် နာ်သက့န့ၣ်ဒီး မုၢ်တနံၤလၢပပှၤကညီဖိက့ၤထီၣ်က့ၤဝဲန့ၣ်ဒီး တၢ်သံတၢ်ပှၢ်တအိၣ်ဘၣ်. ပယီၤန့ၣ်အိၣ်ဒၣ်အဂၤ 10 လီၤ. ပမ့ၢ်တဲအဂၤ 10 ဘျဲၣ်ကဲလီၤတဲဝဲဒၣ် ဒီးပှၤလဲၤထီၣ်န့ၣ်တမ့ၢ်တၢ်ကီတၢ်ခဲဘၣ်. အဃိန့ၣ်န့ၣ် လၢတၢ်ဂ့ၢ်ဝဲအံၤအဃိန့ၣ်ဒီး ပအဲၣ်ဒိးတဲဝဲဒၣ်တၢ်ဂ့ၢ်ဝဲတကွီၢ် တဲတခီန့ၣ်ဒီး ပဘၣ်စံးဘျုးဘၣ်က့ၤ တၢ်ထံၣ်တၢ်တီကစၢ်လၢမၤတၢ်လီၤလး မ့တမ့ၢ်ဟီန့ၣ်န့ၣ် တၢ်အိၣ်သးလၢ တၢ်ဒုးတၢ်ယၤဝဲအလီၢ်ခံန့ၣ် တၢ်မၤတၢ်မနုၤအိၣ်သ့ၣ်တဖၣ်န့ၣ်လီၤ. ယအဲၣ်ဒိးဒုးသ့ၣ်ညါလီၤသုတစဲးဖိဒ်န့ၣ်လီၤ. သုမ့ၢ်က့ၤကွၢ်က့ၤယတၢ်ဂီၤမူလၢအပူၤကွံာ်တနံၣ်ဒီး ယကတိၤဝဲဒၣ် အဝဲလၢယဟဲက့ၤပာ်လီၤက့ၤလၢယ Facebook န့ၣ် ယဟဲက့ၤရှဲလီၤက့ၤ လၢအပူၤကွံာ်တနံၣ်ဘျဲၣ်န့ၣ်ဒီး ယတဲဝဲဒၣ် မုၢ်ကအိၣ်တနံၤန့ၣ်ဒီး သုးက့နွံ ကဟံးန့ၢ်က့ၤအတၢ်လီၢ်တၢ်ကျဲန့ၣ်လီၤ. အဆၢကတီၢ်တတုၤဒံးဘၣ် မ့ၢ်တုၤန့ၣ်ကဟံးန့ၢ်က့ၤတၢ်လီၢ်တၢ်ကျဲ ဒီးယရှဲဝဲဒၣ်တၢ်ဂ့ၢ်ဖဲန့ၣ်န့ၣ် သုက့ၤကနၣ်က့ၤ ယရှဲလၢယ Facebook ဖိ က့ၤနုာ်ကွၢ်က့ၤလၢ အဝဲဒၣ်ယတၢ်ဂီၤမူပူၤန့ၣ်န့ၣ် အဝဲန့ၣ်အိၣ်ဝဲဒၣ် အဝဲဒၣ်ယကွဲးလီၤခိၣ်တီ မုၢ်တနံၤသုးက့နွံကဟံးန့ၢ်က့ၤအတၢ်လီၢ် ဒီးယရှဲပၠးက့ၤကျိာ် ဘၣ်မနုၤဖဲန့ၣ်အခါန့ၣ်ဒီး ပှၤအါဂၤတဲသုးက့နွံတဒုးတၢ်ဘၣ် ဒီးယတဲစ့ၢ်ကီးလၢအဒုးတၢ် ကဒုးတၢ် နာ်က့ဒီး လၢလီၢ်ခံတၢ်ဒုးတၢ်ယၤဝံၤအလီၢ်ခံ တၢ်မနုၤကဟဲပိာ်ထွဲထီၣ်သးန့ၣ် ယတဲဒ်ဖဲန့ၣ်ဒံး အဃိဒီးက့ၤကနၣ်က့ၤ ဒီးတဟါညါစ့ၢ်ကီး ယအဲၣ်ဒိးတဲဒၣ်တၢ်ဂ့ၢ်ဝဲန့ၣ် ဘၣ်ထွဲစ့ၢ်ကီး ခီဖျိလၢတၢ်ဘၣ်ထွဲလိာ်သး အကတီၢ်တုၤဃီၤဝဲဒၣ်လၢတၢ်ဂ့ၢ်ဝဲအံၤအဃိန့ၣ်လီၤ. အဃိန့ၣ်ဒီး တၢ်လၢပတဲအီၤကိးမုၢ်နံၤဒဲး တၢ်လၢပတဲအီၤသ့ၣ်တဖၣ်န့ၣ် တမ့ၢ်လၢပဘံၣ်လီၤပခိၣ် ပမဲာ်ဒီးပဆိလီၤပခိၣ်ဒီးပတဲနၤစၢၤမး ပကွၢ်တၢ်အိၣ်သး ပကွၢ်တၢ်အိၣ်သး တၢ်လၢ ပပှၤကညီဖိကဘၣ်မၤဝဲအဆၢကတီၢ်ဖဲလဲၣ်, ဒီးပပှၤကညီဖိမ့ၢ်တမၤဝဲန့ၣ်န့ၣ် တၢ်မနုၤကဟဲကဲထီၣ်သးလဲၣ်, မတၤကဟဲဟံးန့ၢ်တၢ် တၢ်ကစဲၤခံလၢပပှၤကညီဖိအဂီၢ်န့ၣ် ပတဲယတဲဒၣ်ဝဲန့ၣ် အါတက့ၢ်ဒၣ်တၢ်သ့ၣ်တဖၣ်န့ၣ်လီၤ. ကလၢတၢ်တဲဒ်န့ၣ်အဃိဒီး ပှၤတနီၤတဲလၢပတဲဆူးတဲဆါခိၣ်နၢ်သရၣ်သမါအိၣ် နာ်သက့ဒီး တနံၤညါန့ၣ်န့ၣ် ယအဲၣ်ဒိးတဲဝဲဒၣ်တၢ်ဂ့ၢ်မိၢ်ပှၢ်န့ၣ်ဒီး ဘၣ်ဃးဒီးလၢပတၢ်လဲၤဆူဟံၣ်ဝါပူၤဒီး ပအဲၣ်ဒိးဒုးသ့ၣ်ညါက့ၤ ဒီးပအဲၣ်ဒိးဒုးနၢ်ဟူက့ၤတဘျီဃီစ့ၢ်ကီး တၢ်လၢပပှၤကညီဖိကြၢးသ့ၣ်ညါဝဲနီၢ်နီၢ်န့ၣ်လီၤ. ပှၤဂၤသံကွၢ်ဝဲ နလဲၤဃ့ထံဃ့ကီၢ်န့ၣ်မနုၤလဲၣ်. ဒီးတနီၤလဲၤထံၣ်လိာ်သးဒီးမတၤသ့ၣ်တဖၣ်လဲၣ်, နထံၣ်လိာ်သးလၢနမဲာ်လၢကစၢ်ဧါ, သံကွၢ်ဝဲဒီးလဲၤထံၣ်လိာ်သးဒီး Donald Trump လၢနနီၢ်ကစၢ်ဧါ, အိၣ်ဝဲဒၣ် ခီဖျိလၢအပူၤကွံာ်ဒီးပတစံးဆၢဘၣ်, ဒီးပစံးဆၢတနီၤပလဲၤထံၣ်လိာ်သး, တဘျီတခီၣ်တနီၤနီၤသံကွၢ်ဝဲတထံၣ်လၢကစၢ်လီၤ, တနီၤနီၤမ့ၢ်သံကွၢ်လဲၤထံၣ်ပှၤညီနီတဂၤ, လဲၤတုၤလၢဟံၣ်ဝါထံၣ်ပှၤကူပှၤညီနီတဂၤ, ပစံးဆၢယါန့ၣ်အိၣ်က့ၤ, အိၣ်အမံၤမံၤအမျိုးမျိုးလီၤ. ဘၣ်မနုၤလဲၣ်, ပပာ်လၢအဝဲဒၣ်တမ့ၢ်ဒံးဝဲလၢတၢ်ကတိၤလီၤတံၢ်လီၤဆဲးလၢပပာ် officially လီၤတံၢ်လီၤဆဲးဒံးဘၣ်အဃိန့ၣ်ဒီး, ပှၤတနီၤသံကွၢ်ဘၣ်ဒီး ပတဲအီၤအဂၤအံၤမ့ၢ်အမံၤအမျိုး, တနီၤနီၤဘျီန့ၣ် အဝဲဟးတဲလိာ်ကဒီးသး, ဒီးယသံကွၢ်ဒီးတဲဝဲဒ်န့ၣ်မး, ဒီးယသံကွၢ်လၢနတဲဝဲဒ်န့ၣ်မး. အဃိဒီးတနံၤညါအံၤ တၢ်ဂ့ၢ်လၢယတဲအီၤသ့ၣ်တဖၣ်န့ၣ်ဒီး မ့ၢ်ဒၣ် officially လီၤတံၢ်လီၤဆဲး လၢယနီၢ်ကစၢ်သ့ၣ်ညါဒီး ယလဲၤခီဖျိဒီး ယမၤအီၤလၢယနီၢ်ကစၢ်န့ၣ်လီၤ. ပသ့ၣ်ညါတ့ၢ်လီၤ ပတၢ်လဲၤဆူဟံၣ်ဝါဝဲန့ၣ်ဒီး တၢ်တီခိၣ်ရိၣ်မဲ ပှၤလၢအတီခိၣ်ရိၣ်မဲန့ၣ်မ့ၢ်ကီၢ်သူလ့ၤပဒိၣ်ပပှၢ်သ့ၣ်တဖၣ်, ဒီးပှၤလၢဃုကျဲဃုကပိာ်န့ၣ်မ့ၢ်ဒၣ် Doctor Kevin န့ၣ်လီၤ. ဝံၤဘျီန့ၣ်ဒီး ပတၢ်လဲၤဝဲအံၤန့ၣ်ဒီး မ့ၢ်တၢ်လဲၤတၢ်ဂ့ၢ်တၢ်မနုၤလဲၣ်န့ၣ်ဒီး ပသ့ၣ်ညါလီၤ. တၢ်ဂ့ၢ်မိၢ်ပှၢ်နီၢ်နီၢ်န့ၣ်ဒီး မ့ၢ်ဝဲဒၣ်တၢ်ပလဲၤဝဲဒၣ်ဒ်သိးလၢ ကီၢ်ပထံပကီၢ် လၢမ့ၢ်ကီၢ်အမဲရကၤပဒိၣ်ပှၤကဆီၣ်သနံးဝဲဒၣ် ကီၢ်ပယီၤန့ၣ်လီၤ. အဝဲန့ၣ်တၢ်ဂ့ၢ်မိၢ်ပှၢ်နီၢ်နီၢ်လီၤ. နာ်သက့န့ၣ်ဒီး ဒ်သိးပတဲတ့ၢ်န့ၣ်လီၤ. ကီၢ်တဘ့ၣ်လၢနလဲၤမၢအီၤတၢ်ဒီးတၢ်ဘၣ်ဘျုးဘၣ်ဖှိၣ်လၢအဂီၢ်မ့ၢ်တအိၣ်နီတမံၤဘၣ်န့ၣ်ဒီး အဝဲတမၤဝဲဘၣ်. ကီၢ်အမဲရကၤန့ၣ် တမ့ၢ်ပှၤဖိသၣ် တမ့ၢ်ပှၤမၢအီၤဒီးမၤတယူၤတၢ်တမ့ၢ်ဘၣ်. တမ့ၢ်ထံကီၢ်လၢအဒိၣ်ကတၢၢ် ဒီးစိကမီၤဒိၣ်ကတၢၢ်လၢဟီၣ်ခိၣ်ချၢ ဒီး power ဒိၣ်ကတၢၢ်လၢဟီၣ်ခိၣ်ချၢအဃိန့ၣ်ဒီး နလဲၤမၢအီၤတၢ် နလဲၤတဲအီၤတၢ်န့ၣ်ဒီး အဘၣ်ကနၣ်ထံဝဲ ကၠီထံကၠီကွၢ်ရဲၣ်ရဲၣ်လီၤ. အဃိန့ၣ်ဒီး အဝဲမ့ၢ်တၢ်လၢပအဲၣ်ဒိးဒုးသ့ၣ်ညါက့ၤသုတခါ, တမ့ၢ်ပလဲၤပှ့ၤအီၤကိၣ် ပလဲၤပှ့ၤအီၤ တၢ်လၢဆဲးပူၤတမ့ၢ်ဘၣ်. မ့ၢ်ဒၣ်ထံကီၢ်အဃိန့ၣ်ဒီး တမ့ၢ်တၢ်ဆၢကတီၢ်ကတံာ်တာ်တနံၣ်သ့ တလါသ့ တသီသ့, တသီဒ်တသ့ဘၣ်, မ့ၢ်အနံၣ်ဆူဖီခိၣ်လီၤ အလါနာ်က့တသ့ဘၣ်. အဃိန့ၣ်ဒီး အဝဲမ့ၢ်တၢ်လၢပအဲၣ်ဒိးဒုးသ့ၣ်ညါက့ၤသုတခါ, ဒီးပ follow အက့ၤတၢ်ဂ့ၢ်တၢ်ကျိၤဒီး ပဘၣ်အိၣ်ခိးဒံးလီၤ. လၢတၢ် update လၢကဟဲလၢအဝဲသ့ၣ်အိၣ်သ့ၣ်တဖၣ်န့ၣ် ဒီးတၢ်လၢ ပပာ်ဖျါထီၣ်လၢအဝဲသ့ၣ်အိၣ်တဖၣ်အဂီၢ်န့ၣ်ဒီး အဝဲဒၣ်ယအဲၣ်ဒိးတဲပၠးဖဲတကဲးတမှဲ လၢယနီၢ်ကစၢ်ဒၣ်တၢ်လၢယမၤန့ၣ်လီၤ. အဝဲတအိၣ်ဝဲဒၣ်လၢပတၢ်လဲၤ agenda အပူၤဘၣ်. အဝဲန့ၣ် ခီဖျိလၢ တၢ်လဲၤအံၤန့ၣ် မ့ၢ်တၢ်ခွဲးတၢ်ယာ်ဖးဒိၣ်တခါလၢအအိၣ်ဝဲဒၣ်လၢယသးပူၤဒီး ယဟံးန့ၢ်တၢ်ဆၢကတီၢ်ဒီးတၢ်လၢယမၤအီၤသ့ၣ်တဖၣ်န့ၣ်လီၤ. ထီဘိန့ၣ် ပတဲတ့ၢ်န့ၣ်လီၤ. ကီၢ်အမဲရကၤ တၢ်ကဲဘျုးလၢကီၢ်အမဲရကၤအဂီၢ်မ့ၢ်အိၣ်န့ၣ်ဒီး အမဲရကၤန့ၣ်ဒီး အတမၤတၢ်န့ၣ်တအိၣ်ဘၣ်. ဘၣ်မနုၤလဲၣ် ပကလဲၤတဲလီၤလၢလဲၤဆီၣ်သနံးဝဲဒၣ်ကီၢ်ပယီၤဝဲန့ၣ်ဒီး ပမ့ၢ်တအိၣ်ဒီးန့ၢ်အမဲာ် ပမ့ၢ်တဒုးထံၣ်အီၤတၢ်နီတမံၤဘၣ်န့ၣ်ဒီး အတမၤတၢ်ဘၣ်. ဒီးအတ ဘၣ်မနုၤလဲၣ် ပှၤဂၤဟဲလၢအအိၣ်ဒီဒူၣ် လၢပှၤအိၣ်အကဘၣ်လဲၤမၤဝဲဒီးတၢ်ကဲဘျုးလၢအဝဲသ့ၣ်အဂီၢ်န့ၣ် တၢ်ကဲဘျုးလၢအမဲရကၤပဒိၣ်အဂီၢ်န့ၣ်ဒီး ထံဂုၤကီၢ်ဂၤဟဲခိးလီၤတၢ်ဒီဒူၣ်ဟဲတၢ်စံၣ်လီၤသး နဲနလဲၤဒီးနကလဲၤတဲလီၤလၢလဲၤဆီၣ်သနံးဒီး ယိယိဖိအပတီၢ်ထဲန့ၣ်ဒီး အကဲထီၣ်သးတသ့ဘၣ်. အဝဲန့ၣ်ပဘၣ်သ့ၣ်ညါအီၤ. နာ်က့ဒီးတၢ်လၢယအဲၣ်ဒိးတဲအီၤန့ၣ်ဒီး တၢ်လၢ ပတၢ်လဲၤတဘျီညါဒီး မ့ၢ်စ့ၢ်ကီးတၢ်တခါလၢ ကီၢ်သူလ့ၤပဒိၣ်ပပှၢ်သ့ၣ်တဖၣ် ဆှၢထီၣ်ဝဲဒၣ်လံာ်လဲၢ်ဝဲန့ၣ်မ့ၢ်တၢ်လၢအဂ့ၤ ဘၣ်ဃးဒၣ်လၢကီၢ်သူလ့ၤပဒိၣ်တၢ်ဖံးတၢ်မၤ ဒီးကီၢ်သူလ့ၤအမံသး ဘၣ်ဃးဒီးတၢ်လိၣ်ဘၣ်ထံသဘျ့ကီၢ်သဘျ့ အဝဲန့ၣ်န့ၣ် ပအဲၣ်ဒိးဒုးသ့ၣ်ညါက့ၤ ထံဖိကီၢ်ဖိကမျၢၢ်သ့ၣ်တဖၣ် အဝဲန့ၣ်တၢ်တခါလၢပလဲၤအီၤ ဒီးတၢ်လၢယဲယတၢ်လဲၤန့ၣ်ဒီး လီၤဆီန့ၢ်ပှၤဂၤန့ၣ်လီၤ. ယဟံးန့ၢ်တၢ်ခွဲးတၢ်ယာ်ဒီး ယကတဲာ်ကတီၤသးလီၤတံၢ်လီၤဆဲး ဒီးပတၢ်လဲၤဟီန့ၣ်ဒီး ပှၤတဲဒၣ်ပလဲၤထံၣ်လိာ်သးဒီးခိၣ်နၢ်ပဒိၣ်ပပှၢ် ကီၢ်ခိၣ်ဒီနၢ်တၢ်ပတထံၣ်ဘၣ်, Ted Cruz နီၢ်ကစၢ်လၢပမဲာ်န့ၣ်ပထံၣ်ဘၣ်. နာ်က့ဒီးပထံၣ်ဝဲဒၣ် assistant သ့ၣ်တဖၣ်လၢပလဲၤနုာ်ဝဲဒၣ်လၢအရူပူၤလီၤတံၢ်လီၤဆဲး ယဲယလဲၤဝဲဒၣ်လၢ ဝဲဒၣ်လၢ Josh Hawley နီၤ အဝဲဒၣ်မ့ၢ်ဝဲဒၣ် တဘျီခါန့ၣ် ကဲဝဲဒၣ် Missouri Governor ကဲခဲလၢာ်ဝဲဒၣ်လၢ White House ဒီးပလဲၤထံၣ်လိာ်သးအီၤန့ၣ်န့ၣ်ဒီး အဝဲ လံာ်လဲၢ်လၢယဆှၢထီၣ် လၢယကွဲးအီၤလၢယနီၢ်ကစၢ်ဒီး ယတံၤသကိးဖိလၢယမၢပှၤ ပှၤဆဲးကွၢ်န့ၢ်အလီၤတံၢ်လီၤဆဲးန့ၣ်ဒီး ယလဲၤဆှၢထီၣ်ဘၣ်ဖဲန့ၣ်, ဒီး ပှၤလၢအမၤတၢ်လၢ rule လၢအကဲဝဲဒၣ် assistant ဖဲန့ၣ်န့ၣ်ဒီး အၢၣ်လီၤတူၢ်လိာ်ပှၤလၢတၢ်ဂ့ၢ်ဝဲန့ၣ် ကဆှၢန့ၢ်ပှၤတုၤ ကတုၤဝဲဒၣ် တုၤနၤဆိတုၤလၢကီၢ်ခိၣ် Donald Trump အအိၣ်န့ၣ်, အဝဲန့ၣ်န့ၣ် ခီဖျိဒီး တၢ်ဝဲမ့ၢ်တုၤဝဲဒၣ်လၢ Josh Hawley အအိၣ်န့ၣ်ဒီး ပတၢ်ဝဲကလဲၤတုၤဝဲဒၣ်လၢကီၢ်ခိၣ် Donald Trump သ့လီၤဝဲန့ၣ်ဒီး ယနာ်သပှၢ်ကတၢၢ်န့ၣ်လီၤ. ဘၣ်မနုၤတချုးယကွဲးအီၤန့ၣ်ဒီး ယတဲသကိးဒီးထံခိၣ်နၢ်မိၢ်ပၢ်သရၣ်သမါလၢကီၢ်ပူၤ သုးခိၣ်သုးနၢ်အိၣ်ဝဲဒၣ် ဒီး တၢ်လၢယတဲအီၤညီညီဖိန့ၣ် ယအဲၣ်ဒိးတဲပၠးန့ၢ်သုလီၤဒ်အံၤလီၤ. တမ့ၢ်လၢပာ်ခူသူၣ်ခုလံာ်ဘၣ်. ခီဖျိလၢပမ့ၢ်ပကညီန့ၣ်ဒီး ပလီၢ်ကီဒီးထံသဘျ့ကီၢ်သဘျ့ဒီး ပတၢ်ဂ့ၢ်ကီန့ၣ်အိၣ်အါမး. ခီဖျိပတၢ်သ့ၣ်ညါနၢ်ပၢၢ် တမ့ၢ်လၢပတၢ်ဃူတၢ်ဖိးတအိၣ်တမ့ၢ်ဘၣ်. ခီဖျိပတၢ်ကူၣ်ဘၣ်ကူၣ်သ့တၢ်သ့ၣ်ညါန့ၣ်ဒီး လီၤတိၢ်ဒီး ခီဖျိလၢ ပလဲၤမၤကမၣ် ပလဲၤနာ်ကမၣ်ဘၣ်ပှၤထံရူၢ်ကီၢ်သဲးအဃိန့ၣ်ဒီး အကဲထီၣ်န့ၣ်လီၤ. ပပှၤကညီန့ၣ်အိၣ်ဒီးတၢ်ဃူတၢ်ဖိး အိၣ်ဒီးတၢ်ကွံလီၤ. တဲဖဲလဲၣ်တဲတဲန့ၣ် ယသ့ၣ်ညါ နသ့ၣ်ညါလီၤ. နမ့ၢ်တနာ်ဘၣ်န့ၣ်န့ၣ် နလဲၤနုာ်လီၤကွၢ်ဟီ. ခီဖျိလၢမၤကမၣ်ဘၣ်ဒုၣ်ဒါတၢ်ဖံးတၢ်မၤ, မၤကမၣ်ဘၣ်ဒုၣ်ဒါထံရူၢ်ကီၢ်သဲးအဃိန့ၣ်ဒီး တၢ်သ့ၣ်တဖၣ်ဟဲအိၣ်ထီၣ်ဝဲဒၣ်န့ၣ်လီၤ. အဃိန့ၣ်န့ၣ် လၢတၢ်သ့ၣ်တဖၣ်အံၤအဃိန့ၣ် ပကဘၣ်ဟဲက့ၤဃဲၤလီၤက့ၤတၢ်ဂ့ၢ်ကီဝဲန့ၣ်ဒီး ပလိၣ်ဘၣ်ဝဲဒၣ် ပှၤလၢအိၣ်ဒီးစိအိၣ်ဒီးကမီၤ, ပှၤလၢအသ့ၣ်ညါနၢ်ပၢၢ်ဃဲၤလီၤဒၣ်တၢ်ဂ့ၢ်ကီဝဲန့ၣ်လီၤ. ပဃဲၤလီၤလၢပကစၢ်ကဒဲကဒဲတန့ၢ်ဘၣ်. မ့ၢ်ဃဲၤလၢပကစၢ် ပကအ့ၣ်လိာ်ပှၤလိာ်ပသး, ပမၤကၣ်လိာ်သးန့ၣ် အကၠိကၠိဃၣ်ကတၢၢ်ဘၣ်. အဃိဒီးလံာ်ဖိတက့ၢ်လၢ ယကွဲးလီၤတ့ၢ်အီၤန့ၣ်ဒီး မ့ၢ်ညီညီဖိ ခဲအံၤပသ့ၣ်ညါလၢ နအဲၣ်ဒိးထံၣ်ဘၣ်ဝဲဒၣ်, နအဲၣ်ဒိးဒုးကဲထီၣ်ဝဲဒၣ် ကီၢ် Canada လၢ state လၢ 51 ဘ့ၣ်, ဒီးနအဲၣ်ဒိးလဲၤပှဲၤဒၣ် Greenland တၢ်သ့ၣ်တဖၣ်အံၤ တၢ်ဘၣ်ဂံၢ်ဂူာ်အါမး ပှၤထီဒါနၤ, ဒီးပှၤတတူၢ်လိာ်ဒၣ်အါနၤဘၣ်န့ၣ်လီၤ. ကီၢ်သူလ့ၤလၢအအိၣ်ဒီးဟီၣ်ခိၣ်ဂီၤလၢယပျးန့ၢ်နၤဝဲအံၤန့ၣ်န့ၣ် မ့ၢ်မနုၤပလဲၤကၠိဒီးဟီၣ်ခိၣ်ဂီၤ ကီၢ်သူလ့ၤခိၣ်ဂီၤ, အကီၢ်ဝဲအံၤန့ၣ်န့ၣ် တရူးလီၤကီဝဲ, ဒီးတရူးဒီးအဲၣ်ဒိးမၤသကိးဒီးကီၢ်ပယီၤ အဲၣ်ဒိးဟံးန့ၢ်ဝဲဒၣ်ကီၢ်ဝဲန့ၣ်လီၤ. ဒီးဂဲၤလိာ်ဂဲၤဆှးဝဲဒၣ် နးနးကျံၤကျံၤန့ၣ်လီၤ. ဒီးကီၢ်လၢပှၤအိၣ်ဝဲအပူၤသ့ၣ်တဖၣ်န့ၣ် 99 မျးကယၤ, ပမ့ၢ်တဲ 100 မျးကယၤန့ၣ် အဲၣ်ဘၣ်ဒၣ်ကီၢ်အမဲရကၤဒီး အဲၣ်ဒိးဂဲၤဆၢထၢၣ်ဃုာ်ဒီးကီၢ်အမဲရကၤ, တုၤဒၣ်လဲာ်မ့ၢ်ဘၣ်တူၢ်လိာ်ဝဲဒၣ် အမဲရကၤဒ် state 51 ဘ့ၣ်န့ၣ် အၢၣ်လီၤတူၢ်လိာ်အသ့လီၤန့ၣ်န့ၣ်, ယအဲၣ်ဒိးလၢနကဆိကမိၣ်ဒီး သီနုာ်ဝဲဒၣ်တၢ်ဂ့ၢ်တခါလၢနခိၣ်နူာ်ပူၤ, ဒီးပာ်သူၣ်ပာ်သးဒီး follow အီၤဘၣ်က့ၤန့ၣ်တက့ၢ်. အဝဲန့ၣ်န့ၣ် မ့ၢ်တၢ်လၢယဆှၢညီညီဖိ လၢပှၤဖးအီၤဒီး ဟ့ၣ်ဒီးပှၤတၢ်ဆိကမိၣ်ညီညီဖိန့ၣ်လီၤ. ဘၣ်မနုၤလၢတချုးလၢယလဲၤန့ၣ်ဒီး ပှၤဟ့ၣ်ကူၣ်ယၤအါဂၤစ့ၢ်ကီး, ထံဖိကီၢ်ဖိကမျၢၢ်တနီၤဟ့ၣ်ကူၣ်ယၤဒီး တၢ်ဝဲန့ၣ်ဘၣ်ပာ်ဖျါထီၣ်, ဒီးတၢ်လၢယလဲၤန့ၣ်ဒီး တမ့ၢ်လၢလဲၤဃ့ဒီးလၢပှၤကလဲၤပတုာ်ကွံာ်, ပှၤကလဲၤ ပှၤကဆီၣ်ထွဲဒိခါသဲးတမ့ၢ်ဘၣ်, နယၤန့ၣ်န့ၣ်, ဒီးပှၤကလဲၤလၢဒ်သိး ပှၤကကိးပှၤအါထီၣ် ပှၤကညီဖိကဟဲလၢကီၢ်ချၢတမ့ၢ်ဘၣ်. ယတၢ်လဲၤန့ၣ်ဒီး ပဘၣ်မၤဒ်လဲၣ်. ဒိခါသဲးဝဲမ့ၢ်ဒၣ်ပပှၤကညီလီၤ. ပှၤကီၢ်သူလ့ၤဖိလၢဟီၣ်ခိၣ်ဂီၤတဘ့ၣ်လၢယပျးန့ၢ်နၤပူၤန့ၣ်လီၤ. လၢဝဲက့ၤအိၣ်ဘၣ်က့ၤလၢအထံအကီၢ်အဂီၢ်န့ၣ်ဒီး ဒ်ပမ့ၢ်ကီၢ်အမဲရကၤ ယမ့ၢ်တ့ၢ်ကီၢ်အမဲရကၤထံဖိကီၢ်ဖိတဂၤဒီး ယနာ်ဝဲဒၣ်ပဒိၣ်တဖုအံၤ လၢတၢ်ဂ့ၢ်ဝဲတၢ်ဂ့ၢ်ကီဝဲမၤဝဲကသ့လီၤန့ၣ်ဒီး မ့ၢ်တၢ်လၢယ follow ဘၣ်အီၤ, ဒီးယဆှၢန့ၢ်အီၤန့ၣ်လီၤ. ဒီးအိၣ်ဒၣ်လၢယဘၣ် follow အဂ့ၢ် email သ့ၣ်တဖၣ်န့ၣ်လီၤ. ထံကီၢ်ပဒိၣ်ပှၤ email ဒ်ဒိးန့ၢ်ဘၣ်လံ, အိၣ်ဒၣ်လၢဘၣ် follow အဂ့ၢ်တဆီတဆီ, very interesting, တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် မ့ၢ်တၢ်လၢအမုာ်န့ၣ်လီၤ. အဃိန့ၣ်န့ၣ် အဝဲမ့ၢ်တၢ်လၢပအဲၣ်ဒိးဒုးသ့ၣ်ညါ ပတတဲအါအတကွီၢ်ပူၤအါအါခဲလၢာ်ခဲဆ့ဘၣ်. ကဲ ပကဲက့ၤကဒါက့ၤလၢ ဘၣ်ဃးဒီးတၢ်လၢယတဲတ့ၢ်အီၤလၢအပူၤကွံာ် ယတဲလၢ သုးက့နွံကဘၣ်ဟံးန့ၢ်က့ၤတၢ်လီၢ်တၢ်ကျဲဒီး ဘၣ်မနုၤသုးက့နွံတဒုးဒၣ်လဲာ် ဖဲန့ၣ်အဆၢကတီၢ်, ဒီးမုၢ်ကိၢ်တနံၤသုးက့နွံကဒုးဒၣ်, ဒီးသုးက့နွံကဟံးန့ၢ်က့ၤအတၢ်လီၢ်တၢ်ကျဲ ဝံၤအလီၢ်ခံ တၢ်မနုၤကပိာ်ထွဲထီၣ်သးလဲၣ်, ပပှၤကညီဖိသ့ၣ်မ့ၢ်တကတဲာ်ကတီၤသး တၢ်မနုၤကပိာ်ထွဲထီၣ်သးလဲၣ်, ဒီးယဟ့ၣ်အဒိ လၢပှၤကညီတဘျီအခါန့ၣ်ဒီး ပၢဘၣ်ဝ့ၢ်အဖျၢၣ် 50, 60, ဒီးဘၣ်မနုၤလၢဘၣ်က့ၤလီၤဝံၤလဲၣ် ဝ့ၢ်သ့ၣ်တဖၣ်န့ၣ်, အဃိဒီးခဲကဲနကဟဲက့ၤထီၣ်န့ၣ်လီၤ. နတၢ်လီၢ်တၢ်ကျဲလၢကီၢ်သူလ့ၤပူၤ တကဲတမံၤတမ့ၢ်ခူတမ့ၢ်ဝ့ၢ် မ့ၢ်ပှၢ်ပူၤ, အိၣ်ပှၢ်ကၠိရိခံဖျၢၣ်သၢဖျၢၣ်, နကသူၣ်ထီၣ်နဘီနမုၢ် နကအိၣ်ဂၢၢ်အိၣ်ကျၢၤန့ၣ်ဒီး အကသ့ဒ်လဲၣ်. တၢ်လၢကရၢၢ်တအိၣ်ဘၣ်န့ၣ်ဒီး ယတဲထီဘိန့ၣ်လီၤ. ထံကီၢ်ကရၢၢ်န့ၣ်လီၤ မ့ၢ်ဒၣ်ပဒိၣ်ပပှၢ်န့ၣ်လီၤ. ဒီးပဒိၣ်ပပှၢ်ဒၣ်တဂ့ၤခဲလၢာ်ဘၣ်, အမဲရကၤပဒိၣ်ဒၣ်လဲာ်တဂ့ၤဘၣ်, တဂ့ၤခဲလၢာ်ဘၣ်. နာ်က့နအိၣ်မူနသးကသ့, ဝဲပပှၤကညီပပဒိၣ်ပပှၢ်တအိၣ်ဂၤဒီးဘၣ်အံၤန့ၣ်ဒီး နးဂၤဒီးတကဲး. အဃိန့ၣ်ဒီး ပမ့ၢ်တသူၣ်ထီၣ်ဝဲဒၣ်ပဒိၣ်ပပှၢ်, ပမ့ၢ်တသူၣ်အကီၢ်သူလ့ၤပဒိၣ်ပပှၢ်, ဒီးပမ့ၢ်တတူၢ်လိာ်ဝဲဒၣ်ကီၢ်သူလ့ၤပဒိၣ်ပပှၢ်လၢအိၣ်ထီၣ်ဝဲဘၣ်န့ၣ်န့ၣ်, ပတသူၣ်ထီၣ်က့ၤဘၣ် ပတတူၢ်လိာ်ထီၣ်က့ၤဘၣ်န့ၣ်န့ၣ် တၢ်လီၢ်လၢပထီၣ်န့ၢ်ဘၣ်န့ၣ် ပမ့ၢ်င့ငၢ်င့ငၢ်လီၤလီၤပသး, တတူၢ်လိာ်ဘၣ် တဒုးအိၣ်ထီၣ်ဘၣ် တူၢ်လိာ်တသ့ဘၣ် ဒုးထီၣ်ဘၣ်လီၤ ပကညါန့ၣ်, တၢ်လီၢ်သ့ၣ်တဖၣ်လၢတဖျးမဲာ်ပူၤ ပဟဲက့ၤဟံးဝဲဒၣ်သ့ကိးဆၢကတီၢ်ဒဲးန့ၣ်လီၤ. ကီၢ်ပယီၤလီၢ်ခံအိၣ်ဝဲဒၣ်ဒီး ယိၤအိၣ်ဒီးတရူးအိၣ်ဒီး Cambodia အိၣ်ဒီးနသ့ၣ်ညါလီၤ. ဖဲတၢ်ဘၣ်ဂံၢ်ဂူာ်အဆၢကတီၢ် မ့ၢ်အလဲၤထံၣ်လိာ်သးဒီး Thaksin အဖိမုၣ်ဟးလိာ်ကွဲဘှဲဘှဲ, တလဲၤလၢ China လဲၤလၢတရူးကီၢ် လဲၤလၢ Japan ဟဲလၢ Cambodia တၢ်ဂ့ၢ်ကီတအိၣ်ဘၣ်. နပှၤကညီန့ၣ်န့ၣ် နကမၤဒ်လဲၣ်. အဃိဒီးခဲကဲတၢ်လီၢ်လၢအလီၤသ့ၣ်တဖၣ်န့ၣ်န့ၣ် ယတဲတ့ၢ်လၢအပူၤဝံၤတဘျီန့ၣ်လံ သုဝဲဒၣ်သုဟဲတတုၤဘၣ်လၢတၢ်ခီၣ်ထံး, ဒီးသုတရ့ဘၣ်ဒီးသုတသ့ၣ်ညါဝဲဘၣ် NUG အပှၤလၢအိၣ်လၢထံကီၢ်ကီၢ်ချၢသ့ၣ်တဖၣ်ဘၣ်. ပပှၤကညီဖိလၢ KNU အဖိလံၤတနီၤန့ၣ် အဆီလီၤဝဲလၢထံကီၢ်ကီၢ်ချၢအိၣ် လၢအအဲၣ်ဒိးမၤသကိးဒီး NUG န့ၣ်, နာ်က့တၢ်မၤနီၢ်နီၢ်လၢ NUG မၤဝဲန့ၣ်ဒီး NUG တဒုးန့ၢ်အီၤခဲလၢာ် တဒုးသ့ၣ်ညါခဲလၢာ်ဘၣ်. အသ့ၣ်တဖၣ်ပအိၣ်ပှၤခံဂၤဂၤဂၤလီၤ. ပမ့ၢ်တဲလၢအမၤထံရူၢ်ကီၢ်ပယီၤထံရူၢ်ကီၢ်သဲးဒီးတနၢ်ပၢၢ်တၢ်ဘၣ်န့ၣ်ဒီး လၢသးကစံၣ်ပျုၢ်န့ၣ် တဲဝဲလၢနတကူၣ်နတသ့နတဘၣ်ဘၣ် အိၣ်ဒီးတနီၤဒံး နာ်က့တလိၣ်ဘၣ်. ဒုၣ်ဒါတၢ်မၤန့ၣ်နမၤဒီးနကထံၣ်ဒုၣ်ဒါလီၤ. မ့မ့ၢ်လၢပှၤန့ၣ် ပကမၤကီၢ်သူလ့ၤတၢ်မၤတဲာ်တဲာ်ဖျုဖျုဒီးပအဲၣ်ဒိးတဲန့ၣ်လီၤ. အဃိန့ၣ်ဒီး ခဲခဲအံၤန့ၣ်န့ၣ် တၢ်လီၢ်လၢအလီၤဝဲန့ၣ်န့ၣ် NUG အခိၣ်နၢ်, ယတဲတ့ၢ်လၢညါတဘျီလံ လံာ်လဲၢ် ပပှၤကီၢ်သူလ့ၤခိၣ်နၢ်လၢပအဲၣ်ဘၣ်ဝဲန့ၣ်ဒီး တုၤဒၣ်တၢ်ဆါအီၤအမံၤအသၣ် အမံၤအသၣ်အိၣ်ဝဲဒၣ်လၢ အဝဲသ့ၣ်အစရီပူၤလီၤတံၢ်လီၤဆဲးန့ၣ်ဒီး ပတဲနာ်က့ပှၤတနာ်ဘၣ်. မုၢ်ကအိၣ်တနံၤပကအိးထီၣ်ပျါန့ၢ်သုလံာ်လဲၢ်သ့ၣ်တဖၣ်န့ၣ်လီၤ. ပတကးကီဘၣ်. ပကအိးထီၣ်ပျါန့ၢ်သု မတၤလဲၣ်မတၤလဲၣ်. အဃိန့ၣ်ဒီး ခဲအံၤ NUG တဲဝဲဒၣ်လၢတၢ်လီၢ်တၢ်ကျဲ မီၤစိရိၤ ကီၢ်ပယီၤသုးမီၤစိရိၤလၢအအၢသီတဖုလၢဟဲအိၣ်ဝဲဒၣ်လၢကလုာ်ဒူၣ်ဖိအကျါဝဲန့ၣ်န့ၣ် ဟးဟံးန့ၢ်ဆူၣ်ဝဲဒၣ်ကလုာ်ဒူၣ်ဟီၣ်ကဝီၤ ဟံးန့ၢ်ဆူၣ်ဝဲဒၣ် ကလုာ်ဒူၣ်အတၢ်ဖံးအီၣ်မၤအီၣ်လီၤ ထံဖိကီၢ်ဖိတၢ်မၤလီၤန့ၣ် ခဲအံၤပဝဲပဆှၢထီၣ်ဝဲဒၣ်ပသုးမုၢ်တဖုလၢ ကမျၢၢ်အခၢၣ်စးလၢကဂဲၤဆၢထၢၣ်ဒီးကမၤတၢ်တဲာ်တဲာ်ဖျုဖျု ကဂဲၤဆၢထၢၣ်လၢ ကလုာ်ဒူၣ်လၢကီၢ်ပယီၤခဲလၢာ်အဂီၢ် အဃိန့ၣ် အဝဲခဲပဆှၢထီၣ်ပပှၤသ့ၣ်တဖၣ်ဒီး ပဟ့ၣ်အီၤတၢ်ကူၣ်သ့ပီညါလၢပတီၢ်ထီ ဒီးတၢ်သ့ၣ်ညါနၢ်ပၢၢ်ဝဲဒၣ် human right မ့ၢ်ဂ့ၤ, ဝဲဒၣ်တၢ်သ့ၣ်ညါပှၤကညီဂ့ၢ်ဝီခွဲးယာ်သ့ၣ်တဖၣ် ဒီးသ့ၣ်ညါသုးတၢ်ခွဲးတၢ်ယာ် ခဲပဆှၢထီၣ်လၢ ကီၢ်သူလ့ၤအပူၤမ့ၢ်ဂ့ၤ လၢကီၢ်ဂၤသ့ၣ်တဖၣ်မ့ၢ်ဂ့ၤ, ဒီးအဝဲသ့ၣ်တဖၣ်ခဲအံၤဒီး ဟံးန့ၢ်က့ၤတၢ်လီၢ်တၢ်ကျဲသ့ၣ်တဖၣ်န့ၣ်အါမးန့ၣ်လီၤ. အဝဲသ့ၣ်တဖၣ်လဲၤနုာ်လီၤ ဒီးခီဖျိလၢမၤစၢၤဝဲဒၣ်ကလုာ်ဒူၣ်ဖိသ့ၣ်တဖၣ် ကလုာ်ဒူၣ်ဖိတဖၣ်တူၢ်လိာ်ဝဲဒၣ်တၢ်ရဲၣ်တၢ်ကျဲၤအဃိဒီး တၢ်မၤသ့ၣ်တဖၣ်ကဲထီၣ်လိၣ်ထီၣ်ဝဲဒၣ် သုထံၣ်ဝဲဒၣ်န့ၣ်လီၤ. ခဲပယီၤသုးမီၤစိရိၤဟးထီၣ်ကွံာ်ဝဲဒၣ်လၢ ဒူဖိသဝီဖိတၢ်လီၢ် အတီၢ်အကျါ ပတဲတ့ၢ်မးလၢတၢ်လီၢ်အတီၢ်န့ၣ်ဒီး သုးမီၤစိရိၤဘၣ်ဃ့ၢ်ထီၣ်ကွံာ်ဝဲဒၣ်န့ၣ်လီၤ. အဃိဒီးတၢ်လီၢ်သ့ၣ်တဖၣ်ပအိၣ်ဝဲဒၣ်ဒီးပသုး ဒီးပကမျၢၢ်သ့ၣ်တဖၣ် အဃိဒီး ခဲအံၤပပဒိၣ်လၢအတမ့ၢ်တ့ၢ်ဝဲတၢ်လီၢ်မ့ၢ်လီၤဒ်န့ၣ် ပနာ်သပှၢ်ကတၢၢ် ပသုးမုၢ်သံၣ်ဘိသ့ၣ်တဖၣ်မၤတၢ်လၢအဂ့ၤကတၢၢ်လံ. ကလုာ်ဒူၣ်ဖိပသုးမုၢ်သံၣ်ဘိဒီးမၤသကိးတၢ်ဒီးကလုာ်ဒူၣ်ဖိသ့ၣ်တဖၣ်လၢအဖီၣ်စုကဝဲၤသ့ၣ်တဖၣ်န့ၣ် မၤသကိးတၢ်ဒီးနၢ်ပၢၢ်လိာ်သး သုးတဖုမ့ၢ်သုးလၢနၢ်ပၢၢ်လိာ်သး တမ့ၢ်သုးဒ်သိးလၢ မ့ၢ်အီၤလၢအသုးဘၣ်အဃိန့ၣ်ဒီး သုးတဖုအံၤန့ၣ်ဒီးနၢ်ပၢၢ်လိာ်သး ပဝဲလၢပကဲထီၣ်ပဒိၣ် ပကမ့ၢ်ပဒိၣ်လၢအဂ့ၤကတၢၢ်လၢအဝဲသ့ၣ်တဖၣ်အဂီၢ်န့ၣ်ဒီး ပလိၣ်ဘၣ်အမဲရကၤတၢ်ဆီၣ်ထွဲမၤစၢၤ လၢကနုာ်လီၤလၢပာ်ပနီၣ်ပှၤန့ၣ်လီၤ. ဒီးအမဲရကၤန့ၣ်အိၣ်လၢတၢ်သမံသမိးပှၤပူၤလီၤတံၢ်လီၤဆဲးန့ၣ်လီၤ. အဃိဒီးဖိၣ်ဃဲကီၢ်ချၢအပဒိၣ်ဝဲဒ် မ့ၢ်တမၤတၢ်နီတမံၤဘၣ်ဒီး ပှၤကညီဖိလၢလၢကီၢ်ပူၤ ကွၢ်ဖိၣ်ဃဲမ့ၢ်ဆါမဲာ်နာ်က့ ဖိၣ်ဃဲပဒိၣ်မ့ၢ်ဆါမဲာ်နာ် ဖိၣ်ဃဲဒ်ဘၣ်မၤတၢ်လီၤ. ဘၣ်မနုၤလဲၣ်တၢ်သ့ၣ်တဖၣ်အံၤ ပပှၤလၢအဒုးတၢ်ဆိလီၤခိၣ်ဒုးတၢ်သ့ၣ်တဖၣ် အတထံၣ်ဝဲဘၣ် ဟဲတတုၤဘၣ် တသ့ၣ်ညါဝဲဘၣ်. အဃိဒီးအဝဲအံၤမ့ၢ်ပမူပဒါန့ၣ်လီၤ. ဒီးအဃိန့ၣ်ဒီးတၢ်လၢယအဲၣ်ဒိးတဲန့ၣ်ဒီး အဝဲမ့ၢ်တၢ်တခါလၢပတၢ်လဲၤဆူဟံၣ်ဝါလၢတၢ်လၢပဘၣ်တၢ်ဂ့ၤတၢ်ဒီးခဲအံၤန့ၣ် ပဘၣ်ဂဲၤလိာ်ဒီးပဘၣ် ပာ်သူၣ်ပာ်သးသကိးလၢတၢ်ဂ့ၢ်ဝဲန့ၣ်ဒီး မ့ၢ်တၢ်တခါလၢဖိၣ်ဃဲကီၢ်ချၢမူဒါဘၣ်မၤဝဲဒၣ်သပှၢ်ကတၢၢ်န့ၣ်. ပမ့ၢ်တဲဖိၣ်ဃဲကီၢ်ချၢမူဒါဒီး သုသ့ၣ်ညါလီၤ မ့ၢ်မတၤသ့ၣ်တဖၣ်လဲၣ်နီၤ သုတအိၣ်ဘၣ်လီၤ. အဃိန့ၣ်ဒီး ဘၣ်ဃးဝဲဒၣ်လၢပကီၢ်သူလ့ၤပကသူၣ်ထီၣ်က့ၤ ပထံပကီၢ်လၢပပှၤကညီထံကီၢ်န့ၣ်န့ၣ် ယနာ်သပှၢ်ဒီးယဘါထုကဖၣ်သပှၢ်ဒီး ပပှၤကညီပကစၢ်ကသူၣ်ထီၣ်ဒၣ်ဝဲန့ၣ်လီၤ. ပတအဲၣ်ဒိးလဲၤတုၤဝဲဒၣ်လၢ တၢ်ဂ့ၢ်လၢယလဲၤတဲမုၢ်ကၢၢ်လၢ ပလဲၤတီၣ်ထီၣ်သ့ၣ်တဖၣ်န့ၣ်ဘၣ်. ပမ့ၢ်လဲၤတုၤလၢတၢ်လီၢ်ဖဲန့ၣ်န့ၣ် ပပှၤကညီကဒဲကဒဲဒီးပှၤန့ၣ်ဒီး တဘျီခါယတဲတ့ၢ်ဝဲဒၣ်တၢ်လၢအပူၤကွံာ် ယတဲဝဲဒၣ်ဘၣ်ဃးလၢ ပကီၢ်သူလ့ၤသုးမုၢ်ဒိၣ်န့ၣ် အိၣ်ဝဲဒၣ်လၢကီၢ်ချၢဆံးအါလဲၣ်နီၤ သုကနီၣ်ဘၣ်လီၤ. ပမ့ၢ်ဝဲဒၣ်ပဒိၣ်တဖုအံၤ ကီၢ်အမဲရကၤပဒိၣ်အပှၤန့ၣ်လီၤ. ဒီးပမ့ၢ်ပှၤကီၢ်သူလ့ၤဖိန့ၣ်လီၤ. ဒီးပပှၤကညီဖိနုာ်လီၤကဲသုးဝဲဒၣ်အါမးလၢကီၢ်သူလ့ၤပဒိၣ်ဝဲန့ၣ်လီၤ. ကွၢ်က့ၤတၢ်စံၣ်စိၤတဲစိၤ, ကွၢ်က့ၤတၢ်လၢကဲထီၣ်သးလၢပပှၤကညီသ့ၣ်တဖၣ်န့ၣ် ဘၣ်ဃးလၢတၢ်ဒုးတၢ်ယၤပပှၤကလုာ်မုၢ် တဘျီတခီၣ်န့ၣ် ပတၢ်သံကွၢ်န့ၣ်အိၣ်ထီၣ်ဝဲဒၣ် ပဒုးပတ့တၢ်တဲတဲဒီး နတဲဒ်ဒီး ပတလီကီထံလီကီကီၢ် ပဘၣ်ဟ့ၣ်လီၤကွံာ်ပမဲာ် ပနါပဖိဘၣ်ကဲမုၣ်ကနဲ ပဖိၣ်ဃဲဒီး နတဲတၢ်ယါမ့ၢ် နသးတဆါလၢၤဘၣ်ဟါ, နတဲလၢပကမၤက့ၤကီၢ်ပယီၤ federal ဒီးယုၢ် ဒီးမ့ၢ်ကနၣ်လၢတၢ်ကတိၤဝဲန့ၣ်မ့ၢ်တၢ်ကတိၤလၢအဘၣ်ဒီး တၢ်ကတိၤလၢအဘၣ်ဒိပသးလၢပတဲတၢ်သ့ၣ်တဖၣ်န့ၣ်လီၤ. ငဲတၢ်လၢပတဲအီၤလၢအလီၢ်ခံဒံးလၢအဝဲဒုးတၢ်န့ၣ် အထံၣ်ဝဲတထံၣ်လၢၤဝဲဘၣ်. အထံၣ်ဝဲဒၣ်ဖဲလၢပတဲအီၤတခါလၢတၢ်ဖျါခိၣ်တခါလီၤ. တၢ်လၢအလီၢ်ခံန့ၣ်ဒီး မနုၤအိၣ်လဲၣ်န့ၣ် အဝဲတထံၣ်လၢၤဝဲဘၣ်. အဃိဒီးအဝဲန့ၣ်မ့ၢ်တၢ်ကီတၢ်ခဲတခါ, ပတဲတ့ၢ်လံတၢ်ဒုးတၢ်ယၤန့ၣ်ဒီး ပဒုးတၢ်တကးဘၣ်, လၢကလဲၤကၠိပပှၤကညီန့ၣ်ဒီး ပသ့ၣ်ညါလီၤ. ဒုးတၢ်မ့ၢ်ဒိၣ်သးဖျါ, ကဲဘၣ်တုၤလၢကီၢ်ပယီၤဒီဘ့ၣ်သုးခိၣ်ကျၢၢ်ဒိၣ်ကတၢၢ်, နာ်က့န့ၣ်ဒီး တၢ်မနုၤကဲထီၣ်သးလၢပပှၤကလုာ်မုၢ်မဆါတနံၤညါလဲၣ်. ဒီးပမ့ၢ်က့ၤသူဒီးတၢ်ဒုးအကရံကယၤဝဲအံၤဒီး ပတကၠီၣ်မဲာ်ကၠီၣ်နါလၢ ပကဃ့ၢ်ဆူ ထံရူၢ်ကီၢ်သဲးဆူ state လၢအသီတဘ့ၣ်ဘၣ်န့ၣ်န့ၣ် ပကတရ့အဂ့ၤဝီၤဖဲဒီးပပှၤကလုာ်ကမုာ်ဒီးက့ၤအဂီၢ်န့ၣ် ကျဲတအိၣ်ဘၣ်. အဃိဒီးပအဲၣ်ဒိးကတိၤသကိးပပှၤကလုာ်လၢအဖီၣ်တၢ်ပၢၢ်ဆၢသ့ၣ်တဖၣ်, ကီၢ်သူလ့ၤပကသူၣ်ထီၣ်ဒၣ်ဝဲသကိးလၢကမျၢၢ်တၢ်ဘၣ်သး, လၢကမျၢၢ်တၢ်ဃုထၢဒၣ်ဝဲလၢတၢ်အဲၣ်တၢ်ကွံအပူၤန့ၣ်လီၤ. ပဆၢထံၣ်ဝဲန့ၣ်လီၤ. အဃိဒီးတချုးဒံးလၢပလဲၤတုၤဝဲဒၣ်ဒ်လၢ 51 51 state ဘၣ်န့ၣ် ပအဲၣ်ဒိးကတိၤသကိးပပှၤကလုာ်လၢကနၢ်ပၢၢ်လိာ်သး ဘျဲးဘျဲးဘျီဘျီရှဲရှဲဒ်သိးလၢပကသူၣ်ထီၣ်ဒၣ်ဝဲကီၢ်သူလ့ၤ လၢပနီၢ်ကစၢ်ဒၣ်ဝဲန့ၣ်လီၤ. ကီၢ်သူလ့ၤပသူၣ်ထီၣ်လၢပနီၢ်ကစၢ်မ့ၢ်တန့ၢ်လၢၤဘၣ်ဒီး ပသ့ၣ်ညါလီၤတၢ်မနုၤလၢကီၢ်သူလ့ၤပူၤလဲၣ်. ဒီးကီၢ်သူလ့ၤလၢအအိၣ်လၢအပူၤ မ့ၢ်တလီကီသူၣ်ထီၣ်ကီၢ်သူလ့ၤပနီၢ်ကစၢ်ဒၣ်ဝဲန့ၣ် ပှၤသ့ၣ်တဖၣ်အံၤဒီး ဖိၣ်ဃဲကီၢ်ချၢပဘၣ်ခးထီၣ်ခိၣ်မူဒါဒီးပဘၣ်မၤက့ၤတၢ်လၢပဘၣ်မၤဆူညါတပတီၢ်န့ၣ်လီၤ. Japan နုာ်လီၤန့ၣ်ဒီး အ့ကလဲၣ်နုာ်လီၤလီၤ. တရူးမ့ၢ်နုာ်လီၤန့ၣ်ဒီး အမဲရကၤနုာ်လီၤလီၤ. ပတဲသုထဲန့ၣ်ဒီး ဆိကမိၣ်သး သုနၢ်ကပၢၢ်လီၤ. ပတတဲအါဘၣ်. အဃိန့ၣ်န့ၣ် ယအဲၣ်ဒိးလၢပဝဲကိးနီၢ်ဂၤဒဲး ကညီဖိသ့ၣ်တဖၣ် ပဂဲၤလိာ်ကွဲထံရူၢ်ကီၢ်သဲးပဒုးတၢ်မ့ၢ်ဂ့ၤန့ၣ်ဒီး ပကကွၢ်သကိးတၢ်မ့ၢ်ဝးတက့ၢ်. သုတမ့ၢ်လၢ ပှၤတဲအသိးဒီးပနာ်အသိးတမ့ၢ်ဘၣ်. ယတဲတုၤဟးထီၣ်ကွံာ်လၢကီၢ်ပယီၤထံရူၢ်ကီၢ်သဲးဝံၤ, ဟးထီၣ်ကွံာ်လၢကီၢ်ပယီၤတၢ်ကူၣ်ဘၣ်ကူၣ်သ့အတကွီၢ်ပူၤ, ဟးထီၣ်ကွံာ်လၢကီၢ်ပယီၤတၢ်သ့ၣ်ညါနၢ်ပၢၢ်ပူၤခဲလၢာ်ခဲဆ့ တၢ်လၢယတဲဒီးစံးတၢ်န့ၣ်ဒီး တဘၣ်သးဟ့ပှၤကီၢ်ပယီၤဖိတဂ့ၤ. တၢ်လၢယတဲယတမ့ၢ်သးဟ့ဝဲဒၣ် NUG, သးဟ့ PDF နီတမံၤဘၣ်. တၢ်ဂ့ၢ်မိၢ်ပှၢ်န့ၣ် အကပာ်ကဲဝဲဒ်ပှၤမ့ၢ်ပှၤကညီတကလုာ်, အကဘၣ်ပာ်ကဲဒီးကီၢ်သူလ့ၤန့ၣ်မ့ၢ်ထံကီၢ်တဘ့ၣ်အသိး, တၢ်ဝဲသ့ၣ်တဖၣ်မ့ၢ်တအိၣ်လၢအပူၤဘၣ်န့ၣ်ဒီး ပှၤသ့ၣ်တဖၣ်န့ၣ်ဒီး ပကလဲၤပာ်အီၤလၢပှၤဂ့ၤပှၤဝါဒ်လဲၣ်. ဒီးပကလဲၤမံဃုာ်အီၣ်ဃုာ်ဒ်လဲၣ်, ပကအိၣ်ဃုာ်ဆိးဃုာ်ဒ်လဲၣ်. အဃိဒီးတၢ်လၢယဂဲၤလိာ်န့ၣ်ဒီး boundary န့ၣ် ကဘၣ်တဲာ်ကဘၣ်ဖျုးဝဲဒၣ်လၢ အဝဲသ့ၣ်အမဲာ်ချံအတၢ်ထံၣ်ဒီးပပှၤကလုာ်အမဲာ်တၢ်ထံၣ်န့ၣ်လီၤ. အဃိန့ၣ်န့ၣ် တၢ်လၢယအဲၣ်ဒိးတဲ ပတဘၣ်ဆၢရ့အီၤဘၣ် ဒီးပတဘၣ်သးဟ့အီၤဘၣ်. မ့ၢ်တဲတၢ်ကတိၤလၢာ်လၢာ်ပျီပျီလၢပနၢ်ပၢၢ်ညီန့ၣ် သးဟ့အီၤတဂ့ၤ ဆၢရ့အီၤတဂ့ၤ. အဝဲသ့ၣ်ကမၤတၢ်မၤဒီး မ်ပကမၤပတၢ်မၤဒၣ်ဝဲ. ကီၢ်သူလ့ၤလၢပမိၢ်ပၢ်ဖံဖုပာ်လီၤန့ၢ်ပှၤဝဲန့ၣ် ပအဲၣ်ဒိးလၢပကစၢ်ပအဲၣ်ဒိးသူၣ်ထီၣ်လၢတၢ်အဲၣ်တၢ်ကွံအပူၤန့ၣ်လီၤ. မ့ၢ်တန့ၢ်လၢၤဘၣ်ဘျီဒီး ယတဲတ့ၢ်ဝံၤလံအကၠီလံ. တၢ်ကတိၤလၢယကသူဝဲဒၣ် တၢ်ကတိၤလၢတၢ်သုးမုၢ်ဂီၢ်မုၢ် တၢ်သုးမုၢ် ပမ့ၢ်က့ၤလီၤဒီး ပတဲတၢ်မ့ၢ်တနာ်ဝဲဒီး ပဘၣ်သိၣ်လၢတၢ်သုးမုၢ်ဂီၢ်မုၢ်န့ၣ်လီၤ. ပကသိၣ်ပှၤလၢ အအဲၣ်ဒိးထီဒါဝဲဒၣ်ကီၢ်သူလ့ၤသ့ၣ်တဖၣ် ယနာ်လၢကမျၢၢ်သ့ၣ်တဖၣ် ခဲလၢာ်ခဲဆ့မ့ၢ်ပှၤလၢအဲၣ်ဘၣ်ကီၢ်သူလ့ၤဒီးသးအိၣ်ထံၣ်ဝဲဒၣ်ကီၢ်သူလ့ၤတၢ်သဘျ့တၢ်ခွဲးတၢ်ယာ်န့ၣ်လီၤ. ဒီးပှၤအါဂၤနာ်ဝဲဒၣ်ဒ်န့ၣ် ပှၤဒုးတၢ်ကိးနီၢ်ဂၤဒဲးနာ်ဝဲဒၣ်န့ၣ်လီၤ. နာ်က့ဒီးပှၤလၢအဂဲၤလိာ်တၢ်ကိးနီၢ်ဂၤဒဲးတမ့ၢ် ပှၤလၢအနာ်ဒၣ်ဝဲန့ၣ်ဘၣ်. သုးမုၢ်သံၣ်ဘိ ယတဲသကိးဒီးယသကိးဝဲဒၣ်တနီၤ, ယတဲသကိးဒီးယသကိးန့ၣ်ဒီး ယတဲအီၤဒ်လဲၣ်. ဒီးပတဲသကိးဒီးတဲဝဲဒၣ် ပယီၤန့ၣ်ဒီးမၤဟးဂီၤတၢ်အၢၣ်လီၤထီဘိလီၤ. အဃိဒီးပပှၤကညီခဲအံၤန့ၣ်ဒီး တုၤလၢပမ့ၢ်န့ၢ်က့ၤပတၢ်လီၢ်တၢ်ကျဲ ပန့ၢ်က့ၤပဟီၣ်ခိၣ်အီၤန့ၣ်ဒီး ပကမၤဟးဂီၤပတၢ်အၢၣ်လီၤသ့ထီဘိလီၤ. ပလိၣ်တဲအါတဲဂီၢ်န့ၣ် ပှၤဒုးနၤန့ၣ်ဆီၣ်ထွဲဟီ ဒီးပဆီၣ်ထွဲဒီးဟီ ပှၤဒုးတၢ်န့ၣ် ပဆီၣ်ထွဲမနုၤကယၤပှဲၤပှဲၤဒီးဟီ. နာ်က့ပအဲၣ်ဒိးလၢပသုတစဲၤခံ တၢ်လၢယတဲတၢ်န့ၣ်ဒီး ပမ့ၢ်တမၤဘၣ်န့ၣ်ဒီး ပကစဲၤခံ, ပမ့ၢ်စဲၤခံန့ၣ် တၢ်ကီတၢ်ခဲကဒိးန့ၢ်ဒံးလၢပမၤခဲအံၤ တၢ်ဂ့ၢ်မိၢ်ပှၢ်န့ၣ် ယတဲအီၤဒ်န့ၣ်. အဃိဒီးယအဲၣ်ဒိးလၢပဝဲပှၤကီၢ်သူလ့ၤဖိပှၤဒုးတၢ်ဖိခဲလၢာ်ခဲဆ့သ့ၣ်တဖၣ် ပကသ့ဆိကမိၣ်တၢ်ဂ့ၢ်ဝဲလီၤတံၢ်လီၤဆဲး ပာ်သူၣ်ပာ်သးလီၤတံၢ်လီၤဆဲး. သုတဘၣ်ဆိကမိၣ်လၢကီၢ် ဟီၣ်ခိၣ်ချၢမး ပတပာ်လၢ ဟီၣ်ခိၣ်တဘ့ၣ်ဘၣ် ပတပာ်လၢအဒိၣ်လဲၢ်ထီဘၣ်. အဃိဒီးကီၢ်သူလ့ၤဖိတဘ့ၣ်လၢပအဲၣ်ဒိးထံၣ်လၢပပှၤကလုာ်ကအိၣ်ဒီးတၢ်ဃူတၢ်ဖိး, သုမၤမ့ၢ်တသ့ သုမၤမ့ၢ်တဘၣ်ဘၣ်ဒီး တၢ်လၢအမၤသ့မၤဘၣ်န့ၣ်အိၣ်လီၤ. အဃိန့ၣ်ဒီး ပအဲၣ်ဒိးလၢတချုးလၢတၢ်ကဲထီၣ်သးဒံးဘၣ်န့ၣ် ပအဲၣ်ဒိးတဲသကိးတၢ် ကီၢ်ကစၢ်လၢအိၣ်လၢကီၢ်ပူၤသ့ၣ်တဖၣ်ဒီး ဖိၣ်ဃဲပဒိၣ်လၢကီၢ်ချၢသ့ၣ်တဖၣ် ပဘၣ်တဲသကိးတၢ် တုၤလၢပနၢ်ပၢၢ်လိာ်သး ဒီးပကသူၣ်ထီၣ်သကိး, တမ့ၢ်ယၤယကသူၣ်ထီၣ် တမ့ၢ်နၤနကသူၣ်ထီၣ်ဘၣ်. တမ့ၢ်ထဲယတၢ်ကရၢကရိယကဘၣ်သူၣ်ထီၣ် တမ့ၢ်ထဲနတၢ်ကရၢကရိယဘၣ်သူၣ်ထီၣ်, ပကသူၣ်ထီၣ်သကိးန့ၣ် ယတဲအီၤဒ်န့ၣ်န့ၣ်လီၤ. အဃိဒီးထိၣ်ဖိလိာ်ခိၣ် ထိၣ်ဖိလိာ်ခိၣ်, မ့ၢ်တထိၣ်ဖိလိာ်ခိၣ် မ့ၢ်အဲၣ်ဒိးမၤတၢ်ကစၢ်တၢ်ဘျုးတၢ်ဖှိၣ်န့ၣ်ဒီး ဖိၣ်ဃဲကီၢ်ချၢ second option 51, တၢ်လၢယပာ်လီၤအခိၣ်တီန့ၣ်ဒီး 51 ဝဲအံၤ ကတုၤအိၣ်သုတပှၢ်ကတၢၢ်န့ၣ်လီၤ. မ့ၢ်တုၤသုဖဲန့ၣ်ဘျီဒီး ပတသ့ၣ်ညါဘၣ်, ထံကီၢ်ကိးဘ့ၣ်ဒဲးန့ၣ်လီၤ. ဘၣ်မနုၤလဲၣ်, လၢပျၢၤန့ၣ်ဒီး ပှၤကီၢ်ပယီၤဖိတကိး ပှၤကီၢ်ပယီၤဖိ ပှၤသ့ၣ်ညါဒ်န့ၣ်လီၤ. အ့ၣ်လိာ်သးလီၤ ဒုးလိာ်သးလီၤ, အိၣ်လၢ Japan အိၣ်တနီၤ အိၣ်လၢ England အိၣ်တနီၤ, ခဲခဲအံၤဒ်ဘၣ်သ့ၣ်သ့ၣ် ပှၤတနီၤနီၤဒီးကအိၣ်လၢကီၢ်ပယီၤအိၣ် ဒီးကမၤသကိးတရူးအိၣ် ဘၣ်မနုၤလဲၣ် ကကဲထီၣ်တၢ်ဘျုးတၢ်ဖှိၣ်, ဒီးကထံၣ်တၢ်ဘျုးတၢ်ဖှိၣ်ခဲဒီဒူၣ်န့ၣ်လီၤ. နာ်သက့န့ၣ်ဒီး အကတိၤဒီးဖိၣ်ဃဲကီၢ်ချၢ ပဒိၣ်တပၢ်ကတၢၢ် မ့ၢ်ခိးဝဲဒၣ်တုၤဖဲန့ၣ် ပတအဲၣ်ဒိးလၢလဲၤတုၤလၢန့ၣ်ဘၣ်မး တၢ်သ့ၣ်တဖၣ်န့ၣ်အီၤဒ်အိၣ်ဒၣ်လၢ second option တၢ်ဃုထၢခံခါတခါ ပကပာ်တ့ၢ်ဘၣ်စဲးဖဲန့ၣ်လီၤ. တချုးတၢ်ဝဲန့ၣ်ကဲ ပအဲၣ်ဒိးကတိၤသကိးတၢ်ဒီးခိၣ်နၢ်မိၢ်ပၢ်သရၣ်သမါ ပကသူၣ်ထီၣ်သကိးကီၢ်သူလ့ၤတၢ်ဃူတၢ်ဖိးန့ၣ်လီၤ. လၢပကသူၣ်ထီၣ်ကီၢ်သူလ့ၤအဂီၢ်န့ၣ် တမ့ၢ်လၢ technology ပကဘၣ်လဲၤထီၣ်လဲၤထီဒိၣ်ဒိၣ်မုၢ်မုၢ် လီၤဘီလီၤမုၢ်တမ့ၢ်ဘၣ်. ပလုၢ်ပလၢ်ပကဘၣ်လီၤဆီန့ၢ်ပှၤဂၤ, ပတၢ်ဃံတၢ်လၤ ပတၢ်ကၠီတၢ်ဆှံ တၢ်တီတၢ်လိၤကဘၣ်လီၤဆီန့ၢ်ပှၤဂၤ, တၢ်လဲၤထီၣ်လဲၤထီလၢဟီၣ်ခိၣ်ချၢ တၢ်လဲၤထီၣ်လဲၤထီလၢာ်လံ. ဟီၣ်ခိၣ်ချၢထီဘိယတဲတ့ၢ်လီၤ, ပှၤအဲၣ်ဒိးထံၣ်ဘၣ်ထံကီၢ်လၢဟဲပၢၢ်ထီၣ်သီန့ၣ်န့ၣ်, ပှၤအဲၣ်ဒိးထံၣ်ဘၣ်လၢလုၢ်လၢ်ထူသနူန့ၣ်လီၤဆီ, တၢ်အိၣ်မူန့ၣ်လီၤဆီ, တၢ်ဆဲးတၢ်လၤန့ၣ်လီၤဆီ, ပှၤအဲၣ်ဒိးထံၣ်အါထီၣ်ဘၣ်လၢဟီၣ်ခိၣ်တဘ့ၣ်အံၤ, ထံကီၢ်အပူၤန့ၣ် ပှၤအဲၣ်ဒိးထံၣ်အါထီၣ်, အဃိဒီးပဝဲပပှၤကညီမ့မ့ၢ်ပှၤလၢအလီၤဆီ အဃိဒီးပဟးလူပှၤ technology လီၤ ပသးပ့ၤနီၣ် ပအိၣ်ဒီးပကစၢ်တၢ်ဘူၣ်တၢ်ဘါ ပအိၣ်ဒီးပကစၢ် လုၢ်လၢ်ထူသနူတၢ်ဆဲးတၢ်လၤ လၢပကဘၣ်ကြၢးမၤန့ၣ်လီၤ. ပဘှီဘၣ်တၢ်အါမံၤ မ့ၢ်ကွၢ်လၢနီၣ်တယၢ်န့ၣ်ဒီး မုၢ်ယဲၢ်ခွံဘိ, တၢ်လၢမုၢ်ယဲၢ်ခွံဘိ လၢခွံဖျၢၣ်ဒံၣ်ကိဒံၣ်, နကီၢ်န့ၣ်ဘၣ်ဃးဝဲဒၣ်ဒီးဒံၣ်ကိဒံၣ်, မ့ၢ်ဘၣ်ဃးဒီးကီၢ်ပယီၤဒီတဘ့ၣ်န့ၣ်လၢာ်လီၤ. ကဲပတၢ်လီၤ ပကဘၣ်ဟံးန့ၢ်က့ၤလီၤ တၢ်မ့ၢ်တၢ်တီ, ပသူလံနီၣ်တယၢ်ဝဲန့ၣ်လၢ ပမ့ၢ်တလူၤနီၣ်တယၢ်ခီပညီ ပမ့ၢ်တမၤ ပမ့ၢ်တဟံးဂ့ၤတၢ်ဝဲန့ၣ်ခီပညီဘၣ်န့ၣ်ဒီး ပမၤသုးက့နွံဘ့ၣ်, လၢညါအိၣ်သုးက့ဃိးဘ့ၣ် မၤမၤလီၤတၢၢ်ကွံာ်အိၣ်တ့ၢ်သုးက့နွံဘ့ၣ်, ပှၤခိၣ်ပနၢ်မၤတယူၢ်မၤတပျၢ်တၢ်မၤကမၣ်တၢ်ဒီဒူၣ်လံ. ပဘၣ်ဟဲက့ၤကဒါတုၤလၢနီၣ်တယၢ်အံၤဘၣ်, တၢ်သူၣ်ဒူသးဒူတၢ်တီတၢ်လိၤတၢ်ကၠီယၤဆံကဘၣ်ဟဲက့ၤဝဲ, မုၢ်ယဲၢ်နွံဘိအခီပညီန့ၣ် တၢ်ဝဲပဘၣ်ဟံးန့ၢ်က့ၤခဲလၢာ်ခဲဆ့ ပဘၣ်မၤ ပတမၤဘၣ် အမဲာ်ညါပဟ့ၣ်လီၤပှၤညီ ကဲကဲကဲ ပမၤစှၤလီၤစှၤလီၤစှၤလီၤ, အဝဲန့ၣ်မ့ၢ်ခိၣ်နၢ်လၢမၤတရီတပါပှၤကလုာ် မၤတရီတပါကီၢ်သူလ့ၤ, ပတဲအီၤဘူၣ် ပတဲအီၤသ့န့ၣ်လီၤ. အဃိဒီး တၢ်ဂ့ၢ်သ့ၣ်တဖၣ်အံၤ ဖိၣ်ဃဲကီၢ်ချၢ အပဒိၣ်ကဘၣ်ဟံးထီၣ်က့ၤမူဒါဘၣ်မၤဝဲဒၣ်န့ၣ်လီၤ. တၢ်တအိၣ် တၢ်တသ့ တၢ်တဘၣ် တၢ်တနၢ်ပၢၢ် တၢ်တနၢ်ပှၤဘၣ်, ဘၣ်ဆၣ်သနာ်က့န့ၣ်ဒီး ဖိၣ်ဃဲကီၢ်ချၢဒ်ကဟံးဃာ်ဝဲဒၣ်မိၢ်ပၢ်လုၢ်လၢ်ထူသနူ ဝံဧိၤမီၢ်ဧိၤအထါသ့ၣ်တဖၣ်ဒီးကမၤတၢ်န့ၣ်လီၤ. အဝဲအံၤဘၣ်ဃးဝဲဒၣ်လၢ ပကသူၣ်ထီၣ်ကီၢ်သူလ့ၤန့ၣ်လီၤ. ကီၢ်သူလ့ၤန့ၣ်မ့ၢ်ပတၢ်န့ၣ်လီၤ. ပကလဲၤဃ့ပှၤဂၤအိၣ် ပဃ့တသ့ဘၣ်. တၢ်ကဘၣ်ပာ်ပနီၣ်ပှၤန့ၣ်လီၤ. ပကစၢ်ပာ်ပနီၣ်ပသးဒ်ဝံၤလံ. ဒ်သိးပတဲပကစၢ်ပာ်ပနီၣ်သးနာ်က့ ပှၤဂၤမ့ၢ်တပာ်ပနီၣ်နီတဂၤဘၣ်န့ၣ်ဒီး တလီၤဆီတၢ်ဟဲဒံးခဲဘၣ်. လီၤဆီလၢပှၤလီၤဘျ့ဘၣ်. အဃိန့ၣ်ဒီး ပကဘၣ်ဂဲၤလိာ်ဒ်သိးတၢ်ကပာ်ပနီၣ်ပှၤန့ၣ် တၢ်ဂ့ၢ်မိၢ်ပှၢ်န့ၣ်လီၤ. လၢပကဒုးန့ၢ်က့ၤန့ၣ်ဒီး အလီၢ်တအိၣ်လၢပဘၣ်ဒုးန့ၢ်က့ၤဘၣ်. ပတၢ်လၢပကစၢ်လၢပကဘၣ်ဒုးန့ၢ်က့ၤန့ၣ် အလီၢ်တအိၣ် တမ့ၢ်တၢ်အလီၢ်ဘၣ် တမ့ၢ်တၢ်အဘၣ်ဘၣ်. ဝဲန့ၣ် ကဲဝဲဒၣ်တၢ်လၢယတဲအီၤသ့ၣ်တဖၣ်ဒီး ပှၤသ့ၣ်တဖၣ်ဒီးကနၢ်ပၢၢ်ဝဲအိၣ်, မ့ၢ်တနၢ်ပၢၢ်ဘၣ်ဟီဒီး ပကတဲလီၤဆူညါလီၢ်ခံ ဘၣ်ဃးဝဲဒၣ်လၢ NUG လၢဟးလံၣ်အီၣ်ဟးလီအီၣ်အဆၣ်, ဒီးပပှၤ KNU အဖိလံၤပာ်အိၣ်လၢခံဒီဒူၣ်လီၤ. တက့ၢ်ဒီးဒ်လဲၣ်ဒ်လဲၣ်တန့ၢ်ဘၣ်, တန့ၢ်ဘၣ်. ဘၣ်မနုၤလဲၣ် ပအိၣ်လၢတၢ်ဂဲၤလိာ်ဆၢကတီၢ်တၢ်သ့ၣ်တဖၣ်ကဲထီၣ်သးသ့လီၤ. ပပာ်ဒ့ၣ်ပာ်ကမၣ်လိာ်သးအလီၢ်တအိၣ်နီတခါဘၣ်. ပကပာ်ဒ့ၣ်ပာ်ကမၣ်ပှၤပိာ် NUG ခံန့ၣ်အလီၢ်တအိၣ်ဘၣ်. ပကပာ်ဒ့ၣ်ပာ်ကမၣ်လၢပှၤပိာ်ပယီၤခံန့ၣ်အလီၢ်တအိၣ်ဘၣ်. ဘၣ်မနုၤလဲၣ် တၢ်ဂုၤဘၣ်ဒ်သိးလၢပကဒံဝ့ၤဒံဝီၤအဂီၢ်န့ၣ်လီၤ. နာ်က့ဒီး မ့မ့ၢ်ယၤဒီးယပှၤဟံၣ်ဖိဒီး ပကမၤကီၢ်သူလ့ၤတၢ်မၤ, အဝဲန့ၣ်န့ၣ် ပကတဲအီၤဒ်န့ၣ်, အဃိန့ၣ်ဒီး တချုးဒံးလၢဟီၣ်ခိၣ်အစိကတၢၢ်လၢပအဲၣ်ဒိးထံၣ်အကီၢ်သူလ့ၤဒီး ပပှၤကလုာ်ပပှၤကညီဖိကဘၣ်အိၣ်ဝဲဒၣ်ဒီး အတၢ်ခွဲးတၢ်ယာ် တၢ်သဘျ့အစိကမီၤဂ့ၤဒၣ်ဝဲန့ၣ်ဒီး ကနၣ်ဒ်န့ၣ်လီၤ. ပှၤတဲလၢပပှၤကလုာ်န့ၣ်တအိၣ်ဃူအိၣ်ဖိးဘၣ်အဃိဒီး တကြၢးထံတကြၢးဒီးကီၢ်ဘၣ်. တၢ်ကတိၤသ့ၣ်တဖၣ်မ့ၢ်ဒၣ်ဒုၣ်ဒါတၢ်ကတိၤလီၤ ယဲယပာ်အီၤဒ်န့ၣ်လီၤ. ပပှၤကလုာ်အိၣ်ခံဖုသၢဖုလွံၢ်ဖု အဲၣ်ဒိးတိၢ်နါလိာ်သး တဃူတဖိးဘၣ်, ဝဲဒၣ် တကြၢးဒီးထံကန့ၢ်ဘၣ် ထံကန့ၢ်ဒီးကီၢ်ဒ်လဲၣ်န့ၣ်ဒီး ယပာ်လၢဒုၣ်ဒါတၢ်ကတိၤလီၤယဲန့ၣ် တၢ်ကတိၤလီၤန့ၣ် အဝဲတအိၣ် ယပှၤကလုာ်န့ၣ် တၢ်ဃူတၢ်ဖိးအိၣ် တၢ်အဲၣ်တၢ်ကွံအိၣ်, အခဲပကဘၣ်သုးထီၣ်ဒီး တမဲာ်ညါတပတီၢ်ဒီး တၢ်လၢပတထံၣ်ဘၣ်န့ၣ် မၤ challenges ပကတာ်ထီၣ်ဒီး ဆူညါလၢပထံၣ်အီၤတသ့ဘၣ်န့ၣ် ပကဘံၣ်လီၤပမဲာ် ပကခီလီၤသးကွၢ်, မ့ၢ်တၢ်ပကတာ်တၢ်ဒီးတၢ်မနုၤလဲၣ်, မၤပတၢ်မၤ, မ့ၢ်ကၢ်လၢမၤပတၢ်မၤန့ၣ်ဒီး ပကထံၣ်ဘၣ်, ပသုးခဲအံၤပမၤပှၤဂၤတၢ်မၤအါအဃိန့ၣ်ဒီး ပဟးတဲဘျီကဲထီၣ်က့ၤလၢတၢ်ကမူၣ် ဟဲက့ၤကဲထီၣ်လၢပတၢ်ကမၣ်, ပကစၢ်ကဒဲကဒဲ ပတဲလီၤက့ၤလၢပတၢ်ကမၣ်, တဲလၢပတဃူပတဖိး, အဝဲန့ၣ်တမ့ၢ်တၢ်လၢအကဲထီၣ်သးဒီးယၤ တမ့ၢ်ယတၢ်ဘၣ်. ပပှၤကညီန့ၣ် ယနာ်သပှၢ်ကတၢၢ် တၢ်ဃူတၢ်ဖိးန့ၣ် အမိၢ်လံၤမိၢ်ပှၢ်အိၣ်လီၤ. ပပှၤကညီန့ၣ် အတၢ်ဃူတၢ်ဖိး တၢ်တီတၢ်လိၤ တၢ်ကၠီတၢ်ဆှံ အမိၢ်လံၤမိၢ်ပှၢ်အိၣ်လီၤ. အဝဲန့ၣ်လီၤတံၢ်လီၤအဃိန့ၣ်ဒီး